လၢဂ့ၤ တမူတကိးသ့ၣ်တဖၣ်တဘျီကဒီးနီၤ, အဝဲမ့ၢ်ကဒီးဝဲဒၣ်တၢ်ကစီၣ်တခါလၢယအဲၣ်ဒိးဒုးသ့ၣ်ညါ ယအဲၣ်ဒိးတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ် ဘၣ်ထွဲဘၣ်ဃးလိာ်သးဒီးသ့ၣ်ဃးလီၤတီၢ် တၢ်ကစီၣ်အဂ့ၢ်အကျိၤန့ၣ်လီၤ. ဘၣ်မနုၤအဃိသတးလဲၣ် တၢ်တခါအံၤယိၤအတၢ်ကစီၣ်ကွဲးလီၤညီဝဲဒၣ်ကိးခးဃၣ်ဃၣ်ညါ, အဃိသတးဒီးန့ၣ် တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Thai PBS အဝဲကွဲးလီၤဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးန့ၣ်လီၤ. ကဲ တၢ်ကစီၣ်န့ၣ်ဒုးတနီၤနီၤဒုးကလီၤဂာ်လိာ်သး ဘၣ်ဆၣ်နာ်က့ဒီးတနီၤနီၤဒီးကလီၤဆီ ကအိၣ်ဝဲဒၣ်တစဲးတမှဲး အဃိသတးဒီးန့ၣ်ဒီးမ့ၢ်လီၤဂာ်လိာ်သးဒီးတူၢ်ကနၣ်ဆိပာ်စၢၤ လၢအလီၤတိၢ်လီၤဆီန့ၢ်ပှၤဂၤအိၣ်တစဲးတမှဲးန့ၣ်လီၤ. တၢ်ကစီၣ်န့ၣ် Thai PBS ကွဲးလီၤဝဲဒၣ်အခိၣ်တီဒ်အံၤ တဲဝဲဒၣ်လၢ ทหารกะเหรี่ยงยึดเมียวดีแล้ว หลังรบยืดเยื้อ 4 วัน เจ็ดค่ายทหารเมียนมาแตก တဲဝဲဒၣ်လၢကညီသုး မၤန့ၢ်မၠၣ်ဝတံၤလံ. အဝဲန့ၣ်ကွဲးဝဲဒၣ်ဒ်န့ၣ်ဒီး ယတဲပၠးဒ်န့ၣ်လီၤ. မၤန့ၢ်လံဧါ တမၤန့ၢ်ဒံးဘၣ်ခီန့ၣ်ဒုး ပတဲတသ့ဒံးဘၣ်. ပတဒိးန့ၢ် ပတနၢ်ဟူလၢပှၤ confirm ဝဲဒၣ်ဒံးဘၣ်. ဘၣ်ဆၣ်နာ်က့ Thai PBS ကွဲးဝဲဒၣ်လၢကညီသုး မၤန့ၢ်ကွံာ်မၠၣ်ဝတံၤလံ. ဖဲတၢ်ဒုးယံာ်ဝဲဒၣ် 4 သီအတီၢ်ပူၤ ဒီးပယီၤသုးကလၢၤနွံဖျၢၣ် ပိာ်မုၣ်ပိာ်ဖးသးဒီး ဘၣ်စံၣ်တမှံစံၣ်ကၠီၤကျီၤကွံာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢ Thai PBS ကွဲးလီၤဃာ်ဝဲဒၣ်န့ၣ်လီၤ. မုၢ်နံၤမုၢ်သီတခီန့ၣ် Thai PBS ကွဲးလီၤဝဲဒၣ်ဖဲမနၤ ဖဲ 6 လွံၢ် 2023 ဖဲ Sorry, sorry, ကမၣ်ကဲးထးခိၣ်လဲၤကမၣ်ဘၣ်လၢ 2023 2024 နီၤ ဖဲမနၤန့ၣ်လီၤ. အဝဲအံၤမ့ၢ်ကဒီးဝဲဒၣ် တၢ်ကစီၣ် လၢသ့ၣ်ဃးလီၤတီၢ်ပကိးလၢ သ့ၣ်ကါည့နီၤ ပယီၤကိးဝဲဒၣ်ဒ်န့ၣ် အတၢ်ကစီၣ်လၢ Thai PBS ကွဲးဖျါဝဲဒၣ်န့ၣ်လီၤ. အဝဲကွဲးကဒီးဝဲဒၣ် အတၢ်ကစီၣ်ခိၣ်တီဖးလၢ်တဲဝဲဒၣ်ဒ်အံၤ ကညီသုးပာ်ဖှိၣ်ဒီး PDF သ့ၣ်တဖၣ် မၤန့ၢ်ကွံာ်ဝဲ ယိၤကိးဝဲဒၣ် ဘကယဝ တၢ်လၢ ဘက န့ၣ် ဘၣ်မတၤဒ်လဲၣ် ကိးဝဲဒၣ် တမ့ၢ်ဝံသးစူၤ ကိးဝဲဒၣ် ဘက ยุทธวิธี အခီပညီန့ၣ် မ့ၢ်ဝဲဒၣ် บัญชาการ သုးဝဲၤလီၢ်ခိၣ်သ့ၣ်တခါ လၢအဘၣ်ထွဲဘၣ်ဃးလိာ်သးဒီးတၢ်ဖျဲလီၤဝဲဒၣ် ဒုးယၤတၢ်ရဲၣ်တၢ်ကျဲၤ အ office တၢ်တခါန့ၣ် ကိးဝဲဒၣ်ဒ်န့ၣ် တဲဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်မၤန့ၢ်ကွံာ်ဝဲဒၣ် တကးဒံးဘၣ် မၤန့ၢ်ဃုာ်စ့ၢ်ကီးဝဲဒၣ်ဒီးသုးကလၢၤအဂၤသ့ၣ်တဖၣ်ပာ်ဖှိၣ်ခဲလၢာ် နွံဖျၢၣ်လၢအအိၣ်ဝဲဒၣ်လၢမၠၣ်ဝတံၤ အတၢ်ပၢဟီၣ်ကဝီၤပူၤသ့ၣ်တဖၣ်န့ၣ်လီၤ. တဲဝဲတၢ်ဒုးန့ၣ် ယံာ်ဝဲဒၣ် 7 သီ Sorry ကမၣ်ဒီးလံ တၢ်ဒုးယံာ်ဝဲဒၣ် 4 သီနီၤ တမ့ၢ် 7 သီဘၣ်. ပယီၤသုးသ့ၣ်တဖၣ်န့ၣ် တဲဝဲဒၣ် သူဝဲဒၣ်ကလံၤကျါတၢ်ဒုး သူဝဲဒၣ်ခိသူခိၣ်တၢ်ဒုး တြီကဒါက့ၤဝဲ ကညီသုးပာ်ဖှိၣ်သ့ၣ်တဖၣ်ဘၣ်ဆၣ်သနာ်က့ မၤဝဲဒၣ်တနၢၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီဖးလၢ်နီၤ ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 6 သီမဟါတနံၤ 6 လွံၢ် 2024 Thai PBS အပှၤမၤတၢ်ကစီၣ်ဖိပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်အိၣ်သး တၢ်ဒုးတၢ်ယၤ လၢကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် ပာ်ဃုာ်စ့ၢ်ကီးဝဲဒၣ်ဒီး PDF လၢသဝီပၢ်ကၣ် ဒ်သိးလၢတၢ်ကစီၣ်ကွဲးဝဲဒၣ်လၢပၢ်ကၣ်န့ၣ် ယကတဲညီလၢပၢ်ကၣ်လီၤ. လၢသဝီပၢ်ကၣ် လၢအအိၣ်ဝဲဒၣ်တခီတဝၢ်လိာ်သးဒီးဝ့ၢ်မဲဆီး ဖဲန့ၣ်န့ၣ်ဒီး တၢ်ကစီၣ်ပာ်ဖျါဝဲဒၣ်လၢတဲဝဲတၢ်ဒုးတၢ်ယၤန့ၣ် ဆူၣ်မး လၢတၢ်ဆၢကတီၢ် 3 သီ 4 သီအတီၢ်ပူၤန့ၣ်လီၤ. အဝဲန့ၣ် Thai PBS အပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်တုၤမ့ၢ်လၢတၢ်ဒုးသ့ၣ်တဖၣ်ယံာ်ဝဲဒၣ် 3 သီ 4 သီဝံၤအလီၢ်ခံန့ၣ် ကညီသုးပာ်ဖှိၣ်သ့ၣ်တဖၣ် နုာ်လီၤ နီၢ်ပၢဝဲဒၣ် ကိးဝဲဒၣ်လၢ ဘကယဝ ဒ်သိးယတဲမုၢ်ကီၢ်န့ၣ်နီၤ သုးအဝဲၤလီၢ်ခိၣ်သ့ၣ်တတီၤလၢရဲၣ်ကျဲၤဒုးယၤ နဲၣ်လီၤဝဲဒၣ်ကဘၣ်ဒုးတၢ်ကလဲၤ ကဘၣ်ဖျဲလီၤကလဲၤ ကီၢ်သူလ့ၤမ့ၢ်ဟဲထီၣ်န့ၣ် ကဘၣ်ဒုးကလဲၤကလဲၤ အဝဲၤလီၢ်ခိၣ်သ့ၣ်ဖဲန့ၣ်န့ၣ် မၤန့ၢ်ကွံာ်ဝဲဒၣ်လံ တဲဝဲ လၢပယီၤသုးတကပၤဃီန့ၣ်ဒုး ယိၤအတၢ်ကစီၣ်ကွဲးဝဲဒၣ်လၢဂုာ်ကျဲးစၢးတြီဆၢဝဲဒၣ် လၢာ်ဂံၢ်လၢာ်ဘါလၢာ်သူၣ်လၢာ်သး ဒ်သိးဒီးအသုးကလၢၤသ့ၣ်တဖၣ်န့ၣ် သုတဖျိးကွံာ် သုတဟးဂီၤကွံာ်တဂ့ၤအဂီၢ် သူဝဲဒၣ်ကျိဖးဒိၣ်သ့ၣ်တဖၣ် သူစ့ၢ်ကီးဝဲဒၣ်ဒီးကဘီယူၤဒုးသုးသ့ၣ်တဖၣ် ဟဲတၢၤလီၤဝဲဒၣ်တၢ်ဟဲခးလီၤဝဲဒၣ်ကညီသုးသ့ၣ်တဖၣ် ဘၣ်ဆၣ်သနာ်က့ ခီၣ်ဝဲဒၣ်တန့ၢ်ဒံးဘၣ် အကတၢၢ်ဘျီန့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး ဘၣ်ဂုၤကဒါက့ၤဝဲအလီၢ်ခံ ဒီးတနီၤဘၣ်တၢ်ဖီၣ်အီၤချုးန့ၣ်လီၤ. အတၢ်န့ၣ်ဂုာ်လီၢ်ခံမ့ၢ်အစံၣ်တဖိအစံၣ်တခွံဃီလဲၣ် နသ့ၣ်ညါ ယဆိကမိၣ်သးတမ့ၢ်လၢအဂုာ်လီၢ်ခံဘၣ်, နပှၤဒူၣ်န့ၣ်ဘၣ်ဒီးကစံၣ်ဝဲဒၣ်ထံၣ်န့ၣ် အဝဲ တၢ်ဆူၣ်တၢ်မဲာ်ကျါနာ်က့ ယဆိကမိၣ်သးပျံၤတၢ်တချုးလၢၤဘၣ်, ဘျုးဘျုးဒၣ်ဝဲ အဝဲ တဒွးလၢၤဘၣ်, အခီပညီဒ်သိးဒီးသုတ ဘၣ်ဒီးကီၢ်သူလ့ၤအကျိချံတဂ့ၤအဂီၢ်န့ၣ်, တနီၤန့ၣ်ဘၣ်တၢ်ဖီၣ်ချုးဝဲဒၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်တုၤမ့ၢ်လၢ ကညီသုးပာ်ဖှိၣ်သ့ၣ်တဖၣ်န့ၣ်ဒီး မၤန့ၢ်ကွံာ်ဝဲဒၣ်အ center အလီၢ်တတီၤအံၤဘျီန့ၣ်ဒီး အသုဝဲသ့ၣ်တဖၣ်လဲၤနုာ်လီၤ ကွၢ်ထံသမံသမိး လဲၤကွၢ်ဝဲဒၣ်တၢ်အိၣ်သးနီၤ လၢတၢ်ကိးပူၤန့ၣ်ဒီး ပှၤထံၣ်ဝဲဒၣ်ကျိဖးဒိၣ်သ့ၣ်တဖၣ် ဒီးကျိသ့ၣ်တဖၣ်န့ၣ် အကလုာ်ကလုာ်ဂီၢ်မုၢ်ဂီၢ်ပၤလီၤ. ကျိအဖုၣ်က့ၤ ကျိအထီက့ၤ, ကျိန့ၣ်တဲဝဲဒၣ်အိၣ်မးအခိၣ်လၢအကယၤညါ, ဒီးကျိချံသနာ်က့န့ၣ် တလိၣ်တဲလၢၤဘၣ်, နပုၢ်ဒုနပုၢ်တလၢာ်ဘၣ်, ပှၤကညီခံဂၤသၢဂၤယဲၢ်ဂၤဃုဂၤ နပုၢ်တလၢာ်ဘၣ် ကျိချံသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ် တဲဝဲဒၣ် အိၣ်ဒံးတတီၤဒံး ကိးဝဲဒၣ်လၢ 375 ပယီၤအသုးကလၢၤ လၢအအိၣ်ဝဲဒၣ် တဘူးတယံၤလိာ်သးဒီးမၠၣ်ဝတံၤအဝ့ၢ်ဘးအံၤန့ၣ် မ့ၢ်စ့ၢ်ကီးဝဲဒၣ်သုးကလၢၤဖးဒိၣ်တတီၤ, ဒီးပှၤမၤတၢ်ကစီၣ်ပာ်ဖျါဝဲဒၣ်လၢတဲဝဲတၢ်ဒုးမ့ၢ်ကဲထီၣ်ဘၣ်ဖုးန့ၣ်ဒုး တၢ်လီၢ်တတီၤအံၤ ဘၣ်တဘၣ် ကဘၣ်ဒိဘၣ်ထံးဝဲဒၣ်တုၤလၢယိၤကီၢ်သ့ တဲဝဲဒ်န့ၣ်. တၢ်လၢကပိာ်ထွဲထီၣ်ဝဲဒၣ်အခံဟ့ၣ်တၢ်ဒိတၢ်တတီၤအံၤန့ၣ် 375 န့ၣ် ပှၤမ့ၢ်လဲၤဖီၣ်သံ ပှၤမ့ၢ်လဲၤဒုးဝဲဒၣ်န့ၣ် တဲဝဲဒၣ် ပှၤလၢအိၣ်ဝဲဒၣ်လၢဖဲန့ၣ်သ့ၣ်တဖၣ်န့ၣ် ဘၣ်တဘၣ် ကဟဲစံၣ်ဃီၤဝဲဒၣ်လၢယိၤကီၢ်သ့န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ဘၣ်ယိၣ်စ့ၢ်ကီးဝဲဒၣ်လၢပှၤလၢအစိာ်တၢ်စုကဝဲၤသ့ၣ်တဖၣ် ကဟဲစံၣ်ဃီၤဘၣ်ဖုးလၢအံၤတကပၤ, ယဆိကမိၣ်သးမ့ၢ်ပှၤကညီသုးဒုး ကစံၣ်ဃီၤဒုးအလီၢ်တအိၣ်ဘၣ်. ယကနၣ်အီၤပှၤလၢစံၣ်ဃီၤန့ၣ် ကဘၣ်မ့ၢ်လၢပယီၤသုးခီ, ဒ်သိးလၢပၢချၢသ့ၣ်တဖၣ်န့ၣ် စံၣ်ဃီၤလၢသဲးကျါန့ၣ်, ယဆိကမိၣ်သးတၢ်ကမၤသးဒ်န့ၣ်သ့. အဝဲန့ၣ် ယိၤအတၢ်ကစီၣ်ကွဲးဝဲဒၣ်ကန့ၣ်, 375 လၢအအိၣ်တ့ၢ်က့ၤ, မ့မ့ၢ်အတမ့ၢ်အတဲတဘၣ်ဘၣ် တၢ်ကစီၣ်ကွဲးဒၣ်ကန့ၣ်ဒီး ယတဲပၠးသုကန့ၣ်လီၤ. 375 လၢအိၣ်တ့ၢ်က့ၤန့ၣ် တဲဝဲဒၣ်ပှၤမ့ၢ်လဲၤထီၣ်ခးန့ၣ် ဘၣ်တဘၣ် ပှၤစံၣ်တၢ်ဒုးသ့ၣ်တဖၣ်ကဟဲနုာ်ဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. ဒီးဝံၤဘျီန့ၣ် တဲဝဲဒၣ်လၢယိၤပှၤဘၣ်မူဘၣ်ဒါတကပၤန့ၣ်ဒီး အဝဲပာ်ဖျါထီၣ်စ့ၢ်ကီးဝဲဒၣ်တဲဝဲနွံဖဲအပူၤကွံာ်န့ၣ်ဒီး တၢ်ဒုးဆူၣ်ဝဲဒၣ်ဒိၣ်မးလၢကညီကီၢ်တကပၤန့ၣ်, ဖဲန့ၣ်န့ၣ်ဒီးတဲဝဲဒၣ် တမ့ၢ်ဒ်သိးလၢညါဘၣ် လၢညါန့ၣ် ပယီၤသုးဟဲထီၣ်ခးပှၤကညီ ဘၣ်ဆၣ်နာ်က့ခဲခါအံၤ ပှၤကညီလဲၤခးကဒါက့ၤပယီၤသုး, အဃိသတးဒီးပယီၤသုးန့ၣ် ခီဖျိလၢပှၤလဲၤခးဒီးအသုဝဲသ့ၣ်တဖၣ် ကဘၣ်ခီၣ်ဆၢကဒါက့ၤတၢ်လီၤ. တဲဝဲပယီၤသုးမ့ၢ်ပှၤလၢဘၣ်ခီၣ်ဆၢကဒါက့ၤကလုာ်ဒူၣ်သ့ၣ်တဖၣ် အဃိသတးဒီးန့ၣ်ဒီး ပယီၤသုးသနာ်က့ ဂုာ်ကျဲးစၢးဝဲဒၣ် လၢာ်သူၣ်လၢာ်သးက့ၤလီၤ. ဘၣ်ဆၣ်သနာ်က့ တဲဝဲဒၣ် ခီၣ်ဆၢဝဲ ကညီသုးပာ်ဖှိၣ်သ့ၣ်တဖၣ်အံၤတန့ၢ်ဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ တၢ်သူၣ်ဒူသးဒူ ပတဲဘၣ် ပှၤလၢအဟူးဂဲၤလၢတၢ်ဒုးတဘျီညါအံၤ ပှၤကိးဒုပှၤကိးလၢသုးပာ်ဖှိၣ် ဘၣ်ဆၣ်န့ၣ်ဒီးပာ်ပှဲၤဖုပှဲၤဖုလဲၣ်, ယဆိကမိၣ်သးကပာ်ကိးဖုအနသ့ၣ်ညါ ဘၣ်ဖုဖုန့ၣ်ဒီး ပတဲဖျါတသ့ဘၣ်ဃီ ယဆိကမိၣ် အဝဲအံၤန့ၣ် ကဲက့ၤဝဲဒၣ်တၢ်ပနီၣ်တခါနီၤ, တၢ်လၢတၢ်ဃူတၢ်ဖိး တၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီန့ၣ် ပမၤနၢၤတၢ်လီၤ ယတဲနၤ, ပမၤနၢၤတၢ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲလါထီၣ် 6 သီန့ၣ်ဒီး တဲဝဲဒၣ်လၢကညီသုးပာ်ဖှိၣ်သ့ၣ်တဖၣ်န့ၣ် အဝဲဒၣ်မၤန့ၢ်ကွံာ်ဝဲဒၣ်ပယီၤအသုးကလၢၤခဲလၢာ်နွံဖျၢၣ် ပၣ်ဃုာ်ဝဲဒၣ်ဒီးယတဲမုၢ်ကီၢ်န့ၣ် အ center လၢဖျဲလီၤဝဲဒၣ်တၢ်ဒုးတၢ်ယၤအလီၢ်တတီၤန့ၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် သံအါမး သံအါမးလၢတၢ်ဒုးတဘျီညါအံၤ တၢ်ဘၣ်ဒိဘၣ်ထံးစ့ၢ်ကီး အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဝဲန့ၣ်လၢပယီၤသုးတကပၤနီၤ. ဝံၤဘျီလၢအကတၢၢ်န့ၣ်ဒီး Thai PBS ကွဲးဝဲဒၣ်ဒ်အံၤ တဲဝဲဒၣ်ဖဲမဟါ မုၢ်ဃ့ၢ်လီၤ 3 နၣ်ရံၣ်န့ၣ်ဒီး ပယီၤသုး 275 အသုးကလၢၤန့ၣ် အသုဝဲသ့ၣ်တဖၣ် ဟဲထီၣ် ဝံသးစူၤ ဟဲပာ်လီၤဝဲဒၣ် အတၢ်စုကဝဲၤလၢကညီသုးပာ်ဖှိၣ်သ့ၣ်တဖၣ်န့ၣ် အစုပူၤ အဃိသတးဒီးန့ၣ် တဲဝဲဒၣ်ခါခါအံၤ လၢမၠၣ်ဝတံၤအဝ့ၢ် မ့ၢ်ဝဲဒၣ်ဝ့ၢ်တဖျၢၣ်လၢအအိၣ်ဒီးတၢ်မၤလဲၤမၤကၤမုၢ်ကျိၤဝဲၤကွာ်အဝ့ၢ်တဖျၢၣ်အံၤန့ၣ် အိၣ်က့ၤဝဲဒၣ်လၢ ကညီသုးပာ်ဖှိၣ်သ့ၣ်တဖၣ်အတၢ်ပၢဆှၢဖီလာ်လံ. အဝဲကွဲးဝဲဒၣ်ပတီၢ်တုၤလၢန့ၣ်ညါနီၤ, ယိၤတဲဝဲဒၣ် ต้องตกอยู่ภายใต้การยึดครองของฝ่ายต่อต้าน အိၣ်ဝဲဒၣ်လၢပှၤလၢအထီဒါပယီၤသုးသ့ၣ်တဖၣ်န့ၣ် အစုပူၤလံခဲခါအံၤန့ၣ် မြဝတီ န့ၣ် အဃိသတးန့ၣ် ကွဲးက့ၤဝဲဒၣ်ဆူမဲာ်ညါလၢအကတၢၢ် ဘၣ်တၢ်တယာ်ဝဲဒၣ် ဘၣ်တၢ်တယာ်ဝဲဒၣ်တၢ်တခါအံၤပာ်သူၣ်ပာ်သး, ဘၣ်တၢ်တယာ်ဝဲဒၣ်လၢပယီၤကီၢ်အနီၢ်တယၢ်ဘီဘီလါလါ green green တခါအံၤန့ၣ် အိၣ်ဒီးဆၣ်ဝါဝါလၢတၢ်ခၢၣ်သးတဖျၢၣ်အံၤန့ၣ် ကဘၣ်တၢ်ထုးထီၣ်ကွံာ်အီၤ ဒီးကဘၣ်တၢ်ထုးထီၣ်ကဒါက့ၤ လၢကညီအနီၢ်တယၢ်လၢအဆိအချ့အံၤန့ၣ်လီၤ. အဝဲန့ၣ်တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ပှၤ မြဝတီ အဝ့ၢ် ပှၤကညီနီၢ်တယၢ်မ့ၢ်ထီၣ်န့ၣ်ဒုး နီၢ်ပှဲၤကံပှဲၤကီလီၤ အဝဲန့ၣ် ပကဘၣ် မ့မ့ၢ်လၢပှၤခရံာ်ဖိဒီး ကဘၣ်စံးဘျုးယွၤဖးဒိၣ်လီၤ. မ့မ့ၢ်လၢသီခါတကပၤဒီး ယဆိကမိၣ်သးကယဲၢ်မ့ၢ်သီခါလၢအမံၤဟူသၣ်ဟူ လၢအကဲပှၤကညီသ့ၣ်တဖၣ်န့ၣ်ဒီး ဟဲဟီတရါယၤ တဂၤလၢတၢ်စူၢ်တၢ်နာ် တဂၤလၢတၢ်ဘူၣ်တၢ်ဘါ ကဘၣ်မၤတၢ်စံးဘျုးစံးဖှိၣ်ဖးဒိၣ်တခါလီၤ. ဘၣ်မနုၤအဃိသတးလဲၣ်န့ၣ် ယဆိကမိၣ်သးလၢ မြဝတီ စးထီၣ်လၢပယီၤ ပၢဝဲဒၣ်မၤဝဲဒၣ်န့ၣ် ပှၤကညီမၤဝဲဒၣ်တန့ၢ်ကကါအံၤနီတခီၣ်ဘၣ်. အဝဲအံၤမ့ၢ်ဝဲဒၣ်အတိခိၣ်ကတၢၢ်တဘျီလီၤ. လၢကညီသုးပာ်ဖှိၣ်သ့ၣ်တဖၣ်မၤဝဲဒၣ်န့ၣ်န့ၣ်လီၤ. ပှၤ လီၤကဖၢလၢ ဘၣ်ပာ်ကဖၢလၢသးဒိၣ်မးလီၤ. ပှၤ ယမ့ၢ်ကဲသုးဒီး ယကစလူးဖးထီထီၣ်ကွၢ်သးထံၣ်, တမ့ၢ်သုးဘၣ် ကနစလူးတၢ်တန့ၢ်, နတကဲသုးဘၣ် နစလူးတၢ်တန့ၢ်ဘၣ်. ဒီးအဝဲတခါဒံး ယထံၣ်ဘၣ်ပှၤကညီသုးတနီၤန့ၣ် အခိၣ်မီၤတပၣ်ဘၣ်နာ်က့ အစလူးတၢ်အနီၢ်ကီၢ်န့ၣ် မ့မ့ၢ်လၢယိၤန့ၣ် ခိၣ်မီၤတပၣ်ဘၣ်န့ၣ် အဝဲကဘၣ်ဘါလီၤတၢ်လီၤ. ခိၣ်မီၤမ့ၢ်ပၣ်မးစလူးတၢ်န့ၢ်, မ့မ့ၢ်လၢပှၤကညီန့ၣ် ယထံၣ်ခိၣ်မီၤတပၣ်ဘၣ်နာ်က့ စလူးတၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်တခါတမ့ၢ်တၢ်လၢအရ့ဒိၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်လၢ Thai PBS အတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးတၢ်လၢအလီၤတိၢ်လီၤဆီန့ၣ် အိၣ်ဝဲဒၣ် တစဲးတမှဲး လၢတၢ်ကစီၣ်တခါအံၤ အိၣ်ဝဲဒၣ်တစဲးတမှဲးန့ၣ်ဒီး ဒ်အမ့ၢ် တၢ်ဒုးလွံၢ်သီ မၤန့ၢ်ကွံာ်ဝဲဒၣ် ပယီၤသုးကလၢၤနွံဖျၢၣ် အဝဲအံၤန့ၣ် တၢ်လၢအလီၤဆီတိခိၣ်တခါ ဒီးခံခါတခါန့ၣ်ဒီး ဖဲအကတၢၢ်ဖဲမုၢ်ကၢၤန့ၣ်လီၤ. ဘၣ်တၢ်တယာ်ဝဲ တဲဝဲဒၣ် မြဝတီ အဝ့ၢ်န့ၣ် ကညီနီၢ်တယၢ်ကဘၣ်တၢ်ယူာ်ထီၣ်အီၤလၢအဆိအချ့အံၤန့ၣ်လီၤ. အဝဲန့ၣ် Thai PBS ပာ်ဖျါဒီးတယာ်ဝဲဒၣ်ဒ်န့ၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ် ကကါအံၤလီၤ. တၢ်ဘျုး ဒဲသကိးစု